ကၠီန့ၣ်ညါ, ယနၢ်ဟူပှၤတဲလၢနအဲၣ်ဒိးတဲတၢ်ကစီၣ်မ့ၢ်ဧါ. မ့ၢ်သရၣ်ဒၣ် ယနၢ်ဟူပှၤတဲတၢ်ကစီၣ်အါအါဝဲ ယတၢ်မိၣ်သးတဲသး ယထးခိၣ်တနီၤ. နမ့ၢ်အဲၣ်ဒိးတဲတၢ်ကစီၣ် နဘၣ်ဒိးဆဲးနီၤ. သ့လီၤမးလီၤ. နတၢ်ကစီၣ်လၢနကတဲအိၣ်တခါခါဧါ. သ့ၣ်ညါအီၤလၢၤဘၣ် တၢ်ခါန့ၣ် မ့ၢ်စံးဒ်န့ၣ် နတဲကွၢ်ယိၤမ့သမံ နၢ်တၢ်အတၢ်ကစီၣ်န့ၣ် မ့ၢ်အမံၤဒိၣ်မး, နတဲသ့ဧါ. တၢ်ဂ့ၢ်ခါန့ၣ် ယသ့ၣ်ညါက့ၤက့ၤ, သ့လီၤမး တဲသ့လီၤမး. ကဲ မ့ၢ်စံးဒ်န့ၣ် နတဲကွၢ်ထံ ဘၣ်ဃးဒီးနၢ်တ့ၢ်တဂၤအဂ့ၢ်န့ၣ် ကဲမးလီၤ. တၢ်စံးဝဲဒၣ် တၢ်လၢနၢ်တ့ၢ်တဂၤန့ၣ်န့ၣ် အအိၣ်လၢယိၤကီၢ်မး, အဝဲဒၣ်မ့ၢ်ဝဲဒၣ် YouTuber တဂၤလီၤ. ဒိၣ်တၢ်ဒီးလီၤအဲၣ် လၢယသးမ့သမံမး ဒိၣ်တၢ်ဂ့ၤမး, ဒီးအဝဲဒၣ်န့ၣ် ကဲ YouTuber တကးဘၣ်, အဝဲ မၤအီၣ်ဒီးစံးဘှါယ့ယဲ, စံးဘှါယ့လၢ online အစံးဘှါယ့ယလဲၤသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် အဝဲခီဖျိလၢအမၤတၢ်တဲတၢ်သ့မး တၢ်လၢနမၤအီၣ်စံးဘှါယ့န့ၣ် တဲတၢ်သ့န့ၣ် ပှၤကဲလီၤ, ပှၤနာ်အီၤနၤ, နတဲတၢ်မ့ၢ်သ့, ဒီးနမ့ၢ်လီၤအဲၣ်ပယၤန့ၣ် ပှၤလူနၤအံၤလီၤ. အဝဲတဲတၢ်သ့ ဒီးလီၤအဲၣ်မး ကဲသိး ဘၣ်ဝဲမၤတၢ်န့ၣ် ကဲသိးပှၤမ့ၢ်မၤသကိးတၢ်ဒီးန့ၣ် ပှၤကဘၣ်တီၢ်လီၤဝဲဒၣ်စ့ယၤမး, အဒိနမ့ၢ်မၤသကိးတၢ်ဒီးယၤန့ၣ် နကဘၣ် ပာ်ဟဲပာ်လီၤ စ့အခိၣ်သ့ၣ်မး, ဒ်သိးမ့မ့ၢ်တကကွဲၢ်ဒီးတကကွဲၢ်န့ၣ် ဘၣ်န့ၣ်အဝဲတဲဝဲယၤန့ၣ်ဘၣ်ဒီး ပှၤခီပညီဘၣ်တဲဝဲကပာ်လီၤတကကွဲၢ်, နာ်က့တဲဝဲတကကွဲၢ်စှၤမး မၤခံကကွဲၢ်, အဝဲဝဲကပာ်လီၤခံကကွဲၢ် တဲဝဲခံကကွဲၢ်စှၤမၤသၢကကွဲၢ်, တဲဝဲဒၣ်လၢအ Facebook ပူၤန့ၣ် ပာ်လီၤဝဲဒၣ်လဲၣ်လၢ 1 မနံၤအတီၢ်ပူၤန့ၣ် အမံးနံး 10 တီၢ်ပူၤ ဃုစ့န့ၢ်ဝဲဒၣ်သၢကကွဲၢ်, ဘၣ်န့ၣ်န့ၣ် တၢ်လၢနပာ်လီၤအခီပညီန့ၣ် နမၤစံးဝဲယဲ ပှၤဟဲပာ်လီၤစ့လၢနဂီၢ်ဒီး နစ့အါဝဲဒ်ကဲသိး ကဲသိးပှၤဒိတၢ်ဂီၤမူအံၤလီၤမး တနီၤနီၤန့ၣ် တုၤလၢထံမဲာ်စ့မဲာ်အါဝဲဒီး တအဲၣ်ဒိးဟ့ၣ်ဘၣ်န့ၣ်လီၤ. ဘၣ်ဒီး ကဲသိး နမၤတၢ်ဆါတၢ်ပှ့ၤယံာ်ဘၣ်ဒီး ခီပညီအမံၤအိၣ်ယံာ်လီၤမး, စ့ဒီကကွဲၢ်ညါ အမံၤအိၣ်ဘၣ်ဒီး လၢပှၤမၤသကိးတၢ်ဒီးသ့ၣ်တဖၣ်ဒီး ခီပညီအဲၣ်ဒိးဟံးဝဲလံမး, ကဲသိး အမံၤလၢ်တဖၣ်န့ၣ် ပကနီၤလီၤယၤန့ၣ် ယၤန့ၣ်မး သ့ၣ်ညါခဲလၢာ်ကီးဘၣ်. ဘၣ်န့ၣ် အဝဲသ့ၣ် တဲလိာ်သးယဲလဲၣ်သ့ၣ်ညါဘၣ်နီၤ, အဝဲတၢ် မ့သမံတဂၤန့ၣ် တဲအီၤ နၢ်တ့ၢ်မနုၤမး, တဲအီၤလၢ အဝဲတဲဝဲဒ်သိးလၢ တၢ်ဂံၢ်စၢ်အိၣ်ဂ့ၤ တၢ်စံးဘှီယ့ၢ်ဘၣ်ဒိဘၣ်ထံးအဒ်ဒ်န့ၣ်မး အဝဲအခီၣ်ထံးန့ၣ် အမိၢ်အပၢ်စ့ၢ်ကီးမ့ၢ်ပှၤသ့ၣ်တဖၣ်လၢအကဲဒိၣ်အံၤလီၤနီၤ, ကဲဒိၣ်ကဲထီ ဘၣ်ဆၣ်သနာ်က့ စံးဘှီယ့ၢ်ဘၣ်ဒိဒီးလီၤ, ဒီးကဲထီၣ်က့ၤဝဲဝဲပတီၢ်မုၢ်ဖိ ဖဲန့ၣ်အဆၢကတီၢ်န့ၣ် အဝဲလဲၤဖျီသးဒီး ယနသ့ၣ်ညါတလီၤန့ၣ် အဝဲလဲၤဖျီသးဒီးပှၤမလ့ၡါတဂၤ, တၢ်န့ၣ် ခီဖျိလၢပှၤမလ့ၡါတဂၤန့ၣ် ကလဲၤသ့ၣ်ညါဘၣ်နီၤ, အဝဲဒၣ်လၢခံဖီန့ၣ် ဟဲက့ၤကဒါက့ၤ လၢယိၤကီၢ် မ့ၢ် YouTuber ဒီးမၤလီၤစံးဘှီယ့ၢ်ခါအံၤ ဒီးလၢခံန့ၣ် အဝဲသ့ၣ်န့ၣ် အဝဲဒၣ်တုၤလၢပှၤဃ့အီၤစ့န့ၢ်အီၤန့ၣ် ခီပညီ တၢ်ပှၤတီထီၣ်ပှၤစ့ကမူးကမၣ်အါအီၤန့ၣ်ဒီး ပှၤကမူးကမၣ်အါအီၤလဲၣ်, ကဲသိး ပှၤလၢ ပှၤတီလီၤစံးယၤလၢန့ၣ်ဒီး ဃ့ဝဲစ့န့ၢ်အီၤဒီး ကဆိကမိၣ်ကတီထီၣ်ဝဲလၢရူတ့ယဂၤနီၤ, ဖဲန့ၣ်ဘၣ်ပလံၤ ပလံၤသ့ၣ်တဖၣ်ဟဲလၢအအိၣ်ဝဲဒၣ် အဝဲတဲဝဲ ခီပညီန့ၣ် ခဲန့ၣ် သးစံးဘှီယ့ၢ်ဘၣ်ဒိအဒ်ဒ်န့ၣ် သးစံးဘှီယ့ၢ်လီၤ သးဟ့ၣ်က့ၤ ခီပညီန့ၣ် ခီတတီၤခံတီၤဧါ, သးကဟ့ၣ်က့ၤယဲ သးတစံၣ်ဘၣ်. ဘၣ်န့ၣ် ဝံၤလၢခံဒီး တဲလဲၣ်, လၢခံဘၣ်န့ၣ် ပှၤဆဲးကျၢအီၤဒီးတန့ၢ်လၢၤ, ပှၤလဲၤဃုအီၤတန့ၢ်တဘၣ်လၢၤဘၣ်. ပှၤလဲၤဃုအီၤတဘၣ်လၢၤဘၣ်ဘၣ်န့ၣ် ပှၤလဲၤဆဲးယဲၢ်ကဲသိးလၢကဘီယူၤပျီဝါထီၣ်လၢပှၤဃုတဘၣ်ဘၣ်. အဃိန့ၣ် နၢ်တ့ဂၤန့ၣ် ခဲအံၤန့ၣ် လဲၤအိၣ်လဲၣ်န့ၣ် ပှၤဆိကမိၣ်ဝဲဒၣ်လၢအလဲၤအိၣ်လၢ Malaysia လီၤ, တၢ်လၢညါလဲၤအိၣ်ဟံးန့ၢ်တၢ်ပိာ်ခွါဖဲန့ၣ်တဂၤမး. အဝဲ ပကတဲယၤလဲၣ်နီၤ, တၢ်ကစီၣ်ဝဲန့ၣ်ဒီး ဆူမဲာ်ညါကမၤသးဒ်လဲၣ်ဒီး ပကခိးကနၣ်က့ၤ. ဒီးနတဲတၢ်ကစီၣ်တခါအံၤ မ့ၢ်နလဲၤမၤန့ၢ်ကီးဖဲလဲၣ်. ယတၢ်ကစီၣ်ခါယမၤန့ၢ်ဖဲလဲၣ်ဟီဒီး ယနၢ်ဟူပှၤမုၢ်ပှၢ်တဲထီၣ်တဲလီၤ, ယကနၣ်ယစံးဝဲစၢ်ဒီး ယအဲၣ်ဒိးတဲပျးသုစ့ၢ်ကီးယၤလီၤ. ယလၢနၤဘၣ်ဘၣ်နၤ.